တနံၣ်လဲၣ်. ဖုယီၤဟဲမံနီၤတဲ ဒီးရှဲလီၤ အဝဲသံးပ့ၢ်ထူအံၤ ဝဲလီၤဒီးဖီလာ်ဒီးရှဲလီၤန့ၣ် တကွၢ် တၢ်လၢဟံၣ်န့ၣ် ကဘၣ်တစၢၢ်ဒီး တဘၣ်တစၢၢ်အဟံၣ်ဘၣ်န့ၣ် ထံၣ်အီၤလၢဃီန့ၣ် နလဲၤကွၢ်လၢဝဲကနၤဟံၣ်ဖျၢၣ်န့ၣ်မး တဘၣ်လၢန့ၣ်ဒိၣ်ဖီလာ်ယၤလဲၣ် ဒီးပြဲၤတချုးလၢၤ ဒီးပြဲၤချုး ပြဲၤတနံၣ်လၢၤဘၣ်တၢ်န့ၣ် ဃၣ်ခိၣ်ဒီး ဃၣ်တနံၣ်လၢၤဘၣ် ဃၣ်တနံၣ်လၢၤဘၣ် ရှဲရှဲလီၤဒီး ဖုယီၤလံာ်တၢ်ဂ့ၢ်ဝဲန့ၣ် ယတမၢန့ၣ်ကမၤယလဲၣ် ဘၣ်ဒိတၢ်ဂီၤဒံးဧါ လဲၤဒိန့ၢ်အီၤတကဲး ဒီးမဟါတဟါန့ၣ် ပှၤဒိန့ၢ်အီၤန့ၣ် ဆၢဝံၤလံယၤ မ့ၢ်ဝံၤဒီးတၢ်ဝဲလီၤသးလၢမနုၤန့ၣ် တဆ့ၣ်နီၤလၢဒီးအခီၣ်တခီ တမ့ၢ်ဝဲကတၢ်ဝံၣ်ဒၣ် အဝဲ တၢ်ဝံၣ်မနုၤလဲၣ် ဒီးဘ့ၣ်ကနံၤကသးဝံၣ်ဒၣ်ယဲ ဘ့ၣ်ကနံၤကသးဝံၣ်ဒၣ်ဒီး ပလဲၤထီၣ်လံာ်စီဆှံကၠိဝံၤမးဖဲက့ၤမးပသးဝံၣ် အနအိၣ်လံာ်စီဆှံကၠိဧါ ဒၣ်ပလဲၤမၤလၢလံမး မၤတလဲၤထီၣ်လံာ်စီဆှံကၠိ လီၤတဲာ်သး အတိၢ်နီတဘၣ်လီၤ နကွၢ်လံာ်စီဆှံဆၢနၤန့ၣ် သရၣ်ဒိၣ်တဲတဲတဲဝံၤန့ၣ် နမ့ၢ်ကွဲးနီၣ်န့ၣ် တိၢ်နီၣ်ဘၣ်မး ကွဲးကွဲးတဘၣ်ဒီးဝဲ နဘၣ်ကွဲးနီၣ် နဘၣ်ဖးဘၣ် ဒီးအဃိန့ၣ်ဧါ ကွဲးကွဲးတဘၣ်လီၤ နကွၢ်တဲဝံၤလီၤ သးနီၣ်လူၢ်ထံၣ်လူၢ်ထံၣ်လူၢ်ထံၣ် ဒီးဟးကိးလၢနထံၣ်လၢထံၣ်လၢနထံၣ်လၢထံၣ်လၢတဆၢလၢတဆၢဒီးလံာ်စီဆှံခိၣ်အီၤ လၢနတိၢ်နီၣ်ဒီး တၢ်မ့ၢ်နကွဲးတဘၣ်ဘၣ်ဒီး သရၣ်ဒိၣ်ဟးကိးလၢနဆၢလၢဆၢဘျီ တဲဝဲန့ၣ် နကနၣ်ဒီးဘၣ်ယံၤ လၢနကစၢ်တဲဝဲတဘၣ်မး တဲဝဲအီၤဘၣ်ဒီး နတတဲဖီက့ၤတုၤလၢဘၣ် အ့ၣ်ကၠီၣ်တန့ၢ်ဘၣ်မး မ့ၢ်ကွဲးနီၣ်န့ၣ် ကန့ၣ်ဒီးပဖးဒၣ်န့ၣ် လၢပကွဲးလံာ်တဘၣ်ဒီး ကွၢ်ကၢ်န့ၣ် ကွဲးလံာ်တဘၣ် ကွဲးလံာ်တဘၣ် ကွဲးဒၣ်ပဘၣ် အလိဟူအါစးဒီးနၤ တၢ်န့ၣ်ဘၣ်ဘၣ်မၤလိယၤ ဘၣ်မၤလိဝဲ ဘၣ်မၤလိယၤ ဘၣ်လဲၣ် အန့ၣ် တၢ်တခါတထံၣ်ဘၣ်မၤလိနီတဂၤ ကွၢ်လီၤမၤလိယၤ ကွၢ်လီၤဝါ ကွၢ်လီၤဝါမၤလိယၤလၢ တနၢ်ဆံးဆံးလံဒီး တၢ်ခါန့ၣ်တလိၣ်ဘၣ်နီၤ မၤဘၣ်ဝဲဒီး နကွၢ်လီၤဝါနမၤဘၣ်ဝဲဒီး လၢယၤ တၢ်ခါန့ၣ်နကွၢ်လီၤဝါမၤတဘၣ်ဘၣ် တဲဝဲဘၣ်ဒီးမၤတဘၣ်ဘၣ် ပဝဲအိၣ်ထံခံဂၤ ဒီးလၢခံဘၣ်မၤလိလၢကွၢ်လီၤဝါအိၣ်ဒီး ကွၢ်လီၤဝါ ဝါတလၢ တူၢ်လီၤခံပူၤထံဘၣ် တမ့ၢ်နကယၤထံၣ်နီၤယၤ မၤလိကွၢ်လီၤဝါ မ့ၢ်ယၤနီၢ်လီၤလၢ မ့ၢ်ဝဲ မၤလိကွၢ်လီၤဝါ နနကွၢ်ဘၣ် video တၢ်ခွဲးသ့ၣ်မနုၤ ဆိယမနုၤ အိၣ်အိၣ်တုၤအခါလီၤ အိၣ်တုၤအခါလီၤ ဆၣ်ပူၤခွဲးဒီး နကွၢ်လိမးမးလၢ တၢ်ဃိန့ၣ် ဖိဆံခံဂၤန့ၣ် မိၢ်က့ၢ်ဟုးမ့ၢ်တတုၤဘၣ်ဒီးကအိၣ်ဒံးနီၤ မုၢ်လၢၤဘျဲလီၤယဲ ယန့ၢ်ဝဲဒီးဘျဲကီးဂၤလီၤ ဘျဲလီၤ အါလီၤလၢဖိတဂၤဂၤတဂၤ တမၤဘူးလိာ်သးလၢ အါလီၤလၢဖိတဂၤတဂၤ အါတန့ၢ်လၢၤဘၣ်တၢ်ရဲၣ် မ့ၢ်န့ၢ်ဝဲလၢအဘီၣ်မးအါလီၤ အါလီၤဝဲလၢဝဲန့ၣ် ကဲနၤ တၢ်န့ၣ်တၢ်မူတလီၤသ့ၣ်ညါလီၤ တဲယၤလီၤ ပူယီၢ်အံၤတဲလီၤယၤစံမူကဲဘၣ် နတခီမ့ၢ်လၢဒိၣ်တၢ်နတၢ်အဲၣ်တီဝဲယၤ အိၣ်နီတဂၤ အိၣ်ဝဲလီၤ ပှၤဖိသၣ်ခွါဒိၣ်တၢ်ဂ့ၤယၤ ဒိၣ်ဂ့ၤဘၣ် ပလီၤ နဖီဝဲတနၢမူဘၣ်ယၤ ဖီနမူကၤဝဲဒၣ် ဘၣ်ဘၣ် ဖးဘၣ် ဟဲလီၤဖးဘၣ် ဘၣ်ယူၤ နက့ယၤဒ်ပှဲၤဂၤ ပှဲၤဂၤလၢနတၢ်အဲၣ်တီ ယၤန့ၣ် တဝါဘျၢၣ်ဂၤ တဝါဘျၢၣ်ဒီးတဂၤ တဝါဘျၢၣ်တဂၤ တၢ်ယၤလၢတကျီတဝါမ့ၢ်ဘၣ် ကျီတဝါ ကျီတဝါလီၤ တၢ်ဒ်တနၤလၢတကျီတဝါမ့ၢ်ဘၣ်လီၤ တဝီတဖျၢၣ်တဂၤ တဝီဖျၢၣ်နဆိကမိၣ်ဘၣ် ဒီးဆိကမိၣ်ဘၣ်မး တၢ်န့ၣ်ကမ့ၢ်လၢပှၤတကျီတဝါ တဝီတဖျၢၣ်တဂၤဒီး နကဲ နအိၣ်တၢ်လီၢ်ကၠီယီၤဖဲပၢ်န့ၣ်ဒီး တဝီတကၢ် ကၠီယီၤ ကၠီယီၤပၢ်န့ၣ်အိၣ်ခံဂၤယါ တဂၤလီၤ အကဲတဝီတဖျၢၣ်ကဲထီၣ်ခံဂၤယါ တနၢ်ဟူဝဲ လၢကၠီယီၤန့ၣ်ခံဂၤညါ တလၢမုၣ်တဂၤ ပှၤကညီမုၣ်တဂၤ တနၢ်ဟူဝဲဖုယီၤ ကမ့ၢ်လၢပှၤတသူလၢၤဘၣ်ဒီး ဒီးပှၤသူဝဲလၢဒိၣ်အသီဒ်သိး ယကနၣ် တၢ်ပှၤက နမံၤနီၢ်ကီၢ်ယါလဲၣ် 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 ပှၤကိးယါလဲၣ် ပှၤအဲၣ်ဒိးသ့ၣ်ညါနမံၤနီၢ်ကီၢ် ပှၤကိးလၢနၤန့ၣ် ဖုယီၢ်န့ၣ်ယၤလီၤယကိး ပှၤကိးလၢနတဝီမံၤလီၤလၢ တၢ်ကိးလီၤလၢသမံကိၢ်ဝဲ ကမ့ၢ်အမံၤလၢညါသမံကိၢ်ဝဲဒီး နီၢ်ဆံးလၢညါခါအမံၤ တဲတဘၣ်ဘၣ် နာ်က့ဒုးဒိၣ်တၢ်မ့ၢ်ဂ့ၤဂ့ၤလီၤ ခဲဒုးအနီၢ်ထီၣ်လီၤနိၣ်ဃဲ, လီၤနိၣ်ဃဲ, နီၢ်ကွၢ်ဂ့ၤအီၤအါဘၣ်မ့ၢ်အမံၤ, ဖဲတခါန့ၣ် တကိးဖီဖးခါတထံၣ်န့ၣ်လီၤ, လၢချၢဂၤပဲပဲဝဲဂၤလီၤ, မ့ၢ်ဝဲချၢဝဲတဂၤ, နမူဝဲဖးဖး, နမူဝဲလဲၤလဲၤလီၤ, တၢ်မ့ၢ်တၢ်တဲဝဲတရၢန့ၣ်, အခါတထံၣ်နီၢ်ကလီၤဝါမၤလိန့ၣ်, မ့ၢ်ထံၣ်လၢကလီၤဝါမၤလိန့ၣ်, တၢ်ကွဲးလီၤကွဲးလီၤ, ဆ့ၣ်နီၤ, တၢ်ဆ့ၣ်န့ၣ်ဝဲနၤဒိၣ်လီၤ, လံချီလၢတၢ်ကနီၤ, ဆ့ၣ်နီၤ, အဝဲစးထီၣ်ဖဲ နဟဲမၤလိလံာ်စီဆှံ, ဘၣ်အိၣ်လၢနကွၢ်တၢ်လၢနကွၢ်လၢ, စးထီၣ်ဖဲနဟဲမၤလိလံာ်စီဆှံ နက့ၤလၢဘၣ်န့ၣ် ယထံၣ်, နဟ့ၣ်တၢ်ကစီၣ်လၢနပှၢ်, ဟဲဘျ့ထီၣ်ဖးဒိၣ်ညါ, နဟဲတဲဘၣ်ထီၣ်ဖးဒိၣ်ညါ, ယထံၣ်နက့ၤကတိၤဟ့ၣ်ဂံၢ်ဘါလၢနဆၣ်ပူၤဒိန့ၢ်နၤယထံၣ်, ဟဲအါထီၣ်ဒီးမိၢ်ကၠံတဂၤန့ၣ်, မိၢ်ကၠံဟဲလံ မိၢ်ကၠံဟဲ, နတဲ, တၢ်တဂၤမတၤလဲၣ်, တၢ်တခံကၢ်, နကတိၤပှဲၤဂၤ တၢ်ကိးန့ၣ်တဝီဘျၢၣ်ခံဂၤတဂၤ တၢ်ကန့ၣ်လီၤ, ပှၤကဲယၤလၢနမူတဂၤ, နမူဖးဖးန့ၣ်, ပတဲအီၤလၢအတၢ်တီကလၢာ်, ဟးဖီၣ်နမူဒၣ်လဲၣ်, အကိးခံန့ၣ်ဆဲးယါမၤမၤလၢဝဲတခါကမၤယါလီၤ, နမူတဂ့ၤအီၤ, နမူတဂ့ၤ, ဖီနုၢ်ကဲး, ဝဲတၢ်ခါန့ၣ်မ့ၢ်နုၢ်ဘၣ်, လၢအံၤ, ဘ့ၣ်ဝဲမၤနုၢ်, တၢ်ပၢ်မုၢ်ပှၢ်န့ၣ်ယါ, ကနၣ်တ့ၢ်, နဟးကၠီဝဲမၤနုၢ်န့ၣ်, ဝဲတၢ်ထီၣ်လဲၤကိၣ်လီၤ, ဝဲမၤပျဲတၢ်ခံဒံး, ဝဲဝဲအ့န့ၣ်နၤယါ, အ့န့ၣ်ဝဲကျိာ်ဘၣ်, အဝၤန့ၣ်တၢ်လဲၤကိၣ်, အဝၤန့ၣ်နံၤလဲၤကိၣ်, ကက့ၤလီၤဝဲ, အဝဲသ့ၣ်ကဘၣ်လဲၤကွၢ်ကျၢၤနီၤ, အဝဲသ့ၣ်အတလဲၤဘၣ်, ကက့ၤအိၣ်လၢဝ့ၢ်ကိးလၢ်, ဒီးအချံဘ့ၣ်န့ၣ်, တၢ်နာ်က့အက့ၤခီလီၤ ခးဝဲလဲၤကူၣ်လီၤ တၢ်နာ်က့, ခးဝဲလဲၤကူၣ်လီၤ အစဲးလၢန့ၣ်မး နတန့ၢ်ဘၣ်, ဖုယါဟံၣ်လီၤ ပၠးမ့ၣ်အူပျၢ်လၢန့ၣ် မ့ၢ်န့ၢ်တန့ၢ်မးတဲဘၣ် အနစဲးမ့ၢ်န့ၢ်မးကဟဲ, အီၣ်ဘူၣ်လီၤ မ့ၢ်တန့ၢ်ဘၣ်မးတဟဲဘၣ်ဘၣ်, န့ၣ် မ့ၢ်န့ၢ်တန့ၢ်တသ့ၣ်ညါဘၣ်, အဝဲန့ၣ်က့ၤဝဲလဲၤကူၣ်, တၢ်ခိၣ်န့ၣ်ကျီလဲၤကူၣ်လီၤတၢ်ခါအံၤ, လူၤဝံၤဒၣ်လဲာ်ထဲဖျၢၣ်နမၤလဲၣ်, လဲၤန့ၣ်လီၤ, ဒီးယဟံးန့ၢ်လီၤတၢ်န့ၣ်, လဲၤလံ, ယကွၢ်ဟံၣ်ပာ်တနံၣ်န့ၣ် ဖျါလဲၣ်, စးထီၣ်န့ၣ်လၢ, စးထီၣ်ကျဲခီလၢအံၤလီၤ, လၢနီၢ်မံခံကျဲခီန့ၣ်, စးထီၣ်ဖဲကမါဖဲလီၤ, သၢခိၣ်လၢအမါ, အဖီလာ်န့ၣ်, လၢအဖီလာ်န့ၣ် မိၢ်ဟိယဟဲပှ့ၤလီၤ တနံၣ်ညါအီၣ်တ့ၤအိၣ်ပှဲၤကိၣ်လဲၣ်ကီ, ထူတၢ်ရ့ဒိၣ် နဖိမုၣ်ဟံၣ်ဖျီၣ်ခံန့ၣ်, ဖိမုၣ်လီၢ်ခံအိၣ်, လၢပှၤဆၣ်ကဒါလီၤ တဘၣ်ဃးလၢန့ၣ်, ပယီၤတယီၢ်လၢၤဘၣ် ဆဲးယီၢ်တဖ့ၣ်လၢၤဘၣ် အိၣ်တဆူၣ်ဝဲယၤမၤ, မၤဒီးတၢ်ဖိတမ့ၢ်ဘၣ်နၤလၢ လၢန့ၣ်ပၢ်တဂၤမၤဂ့ၤမၤဂ့ၤ တဘၣ်ဃး, တဂၤမၤထီၣ်ထီၣ်ထီၣ်မၤဂ့ၤ, ဘၣ်လဲၤပာ်ကၠိ, ယသူၣ်လၢပှၤစ့ၢ်ကူပှၤကအီၣ်ဂီၤ ပှၤမ့ၢ်ဟ့ၣ်တၢ်ဘူၣ်ဒီး မ့ၢ်ဒ်အီၤ, ယစ့ၢ်ကူလၢပှၤကအီၣ်ဂီၤလီၤ, ဟဲလၢခံဟဲလၢတနံၣ်လီၤဝဲဒၣ်, တဒိးနီတမံၤဘၣ်, လၢလံ, တၢ်န့ၣ်ဆါ တၢ်တကွဲၢ်ဒီးန့ၣ်ဆါကၠီၤဝဲ, ပတၢ်အိၣ်ဧါ, ပဟဲတၢ်တခီ, ဟဲမ့ၢ်တုၤဒီးပစဲးဖိလၢသု, မ့ၢ်ချုးဒီးလူၤအိၣ်ဘၣ် မ့ၢ်တချုးဘၣ်ဒီးပဟဲတၢ်တခီ, ပကမၤယၤလီၤ တၢ်ကီတၢ်ခဲဖးဒိၣ်ညါ, စကဲမ့ၢ်အိၣ်တဖျၢၣ်ဒီးဝဲဒၣ်စကဲန့ၣ်အိၣ်လီၤ, လၢစကဲတအိၣ်ဘၣ်, နမၤအီၣ်တနံၤအီၣ်တနံၤနီၤအံၤ မၤတဘၣ်ဂီၢ်လီၤ. ကဘၣ်ဘၣ်, ဘၣ်ဃးတနံၤဂီၢ်တနံၤဂီၢ်, တကွၢ်ဘၣ်ဒံးဘၣ်, တကွၢ်ဘၣ်ဒံးဘၣ်ဝဲ, ဖးလံ, တကွၢ်ဘၣ်ဒံးဘၣ် အလါတထံမး, ဝဲဒၣ်န့ၣ်, ပယီၤဝဲတကွၢ်ဒီးဘၣ်လၢမိၢ်ကဟဲအိၣ်ဒီးယၤမး, အိၣ်ဒီးယၤ, အိၣ်ဒီးယၤ, မ့ၢ်ဒီးဘၣ်ဖီယီၤယၤသူလီၤ, ဖီမ့မ့ၢ်ဘၣ်, ဖီယီၤနၤဝံၤတဲမ့ၢ်အံသၣ်ဘျါအံသၣ်မီၤ, ဒီးပကဟဲက့ၤတုၤန့ၣ်ယါဒီးအံၤန့ၣ်, နကျီဒိၣ်ကျီပာ်ယဲၢ်ပာ်မုၢ်ဒၣ်ဒီးထူၣ်ဒီး, တတၢ်ဘၣ် ပမၤလၢန့ၣ် ပဖိပလံၤအါဘၣ်မး, တပူၤဃၣ်လၢၤဘၣ် ထါပူၤဃၣ်လံ, ဝါ, ပူၤဝဲလၢ, ဖဲတီတလ့လါယံၤပူၤလံ, ခဲကတပူၤလၢၤဘၣ်, ပူၤလၢၤဘၣ် မ့ၢ်, တီတလ့လါ, တီတလ့လါ ခွ့ဒိၣ်, လါခွ့ဒိၣ်ဒံး, တီတလ့လါ ခွ့ဒိၣ်ဒံး, အဝဲတမ့ၢ်ဘၣ် ပဆိကမိၣ်တက့ၢ်တက့ၢ်လၢကျီဖုဒါလီၤမး, နယဲၢ်ပာ်, တ့ၢ်န့ၣ်, ဖိကလဲၤဒီးန့ၣ်အီၤ ယတူၢ်န့ၣ် တီတလ့လါ, ပှၤကဒုးအိၣ်ဘၣ်ဖဲလဲၣ်, အခဲအံၤတမ့ၢ်လၢတီတလ့လါ ပှၤဒုးအိၣ်ဘၣ်လဲၣ်, ပမ့ၢ်ဟဲက့ၤတူၢ်လီၤအံၤ ပှၤကဒုးအိၣ်ဘၣ်ဖဲလဲၣ်, ပတဲဘၣ်ဃ့ဒီးဘၣ်တန့ၢ်န့ၣ်, ပှၤတဲတၢ်ကလုၢ်တလီၤန့ၣ်, နဂၤက့ၤတူၢ်လီၤ, ဝဲန့ၣ်ယဲၢ်, န့ၣ်တဖျၢၣ်, မ့ၢ်ဝဲဒၣ်တခးကၠိတကး ကတူၢ်ဖဲ, ကတူၢ်ဖဲနလဲၤအိၣ်ယၤလၢကတ့ၢ်, ဘၣ်မၤဝဲဆူညါတကိးန့ၣ်, မၤပၢ်ဂၤ, နတဃ့တန့ၢ်လံယၤ, တဲဘၣ်ပအိၣ်ဖိတမံၤညါလီၤ, တဲဝဲလီၤ, နဟဲဝဲဃဲဃဲဃဲ, တၢ်ခိၣ်တၢ်နၢ်ကျဲဘၣ်, ထံၣ်ဘၣ်ဒီး, ထံၣ်ဘၣ်ဒီး, ပဝဲဒၣ်န့ၣ် ဘၣ်မနုၤလဲၣ်, ပကွၢ်က့ၤဒီးဖဲပအိၣ်ဒံးခါဒီး ပအိၣ်ဒီးတၢ်ဘူၣ်တၢ်ဘါအလီၢ်န့ၣ်ဒီး တၢ်လီၢ်န့ၣ်သူၣ်ဝါခံဖျၢၣ် တတံာ်တာ်လၢၤဘၣ်, ဆ့တဖျၢၣ်ဒီး, သၢဖျၢၣ်လံဒီး, အိၣ်တမုာ်ဘၣ်ဒီးဝဲန့ၣ်, အဝဲအိၣ်ဘူးလၢနၤလဲၣ်, အိၣ်ဘူးလၢယၤတက့ၢ်, သၢဖျၢၣ်ဖဲလဲၣ်, ဒီးတၢ်မူဒါဘျၢ, တၢ်မၤအံၤတမ့ၢ်လၢနဝၤလၢတဝၤဒီး, တဘၣ်ဃးဒီး, သၢဖျၢၣ်လံ ပှၤတူၢ်လိာ်, အဝဲတတဲနၤလၢန့ၣ် အဃိကိၣ်လၢနပၢ်န့ၣ် ခံဖျၢၣ်လံလီၤ, တဲနၤ ယအီၣ်တၢ်တအိၣ်နီတမံၤဘၣ်ဒီး အဝဲ, ဘၣ်တၢ်ပှၢ်ဟံၣ်ဒီးနဟံၣ်ခံဖျၢၣ်လီၤ ပှၤဟံၣ်ခါကန့ၣ် တမ့ၢ်လၢလဲၤအိးထီၣ်ပှၤတူၢ်ယ့ဘူၣ်ဘၣ်, ထိၣ်ဒ့ၣ်လဲၤလဲၤဒီး ထိၣ်ဒ့ၣ်အ့ၣ်န့ၣ် ကပၢၤ, ထိၣ်ဒ့ၣ်အ့ၣ်ကပၢၤလၢအီၣ်ဘျဲးဘျဲး, မ့မ့ၢ်လၢ, မ့ၢ်အိၣ်တၢ်ကၠိဝဲ, ဘၣ်လဲၣ် ဘၣ်ဒီးအိၣ်ဘူးဒီးဖဲဖဲအံၤမး, မ့ၢ်ပှၤကပၤန့ၢ်အဖဲလဲၣ်, ပှၤစဲးဖိဖးဖီမုၢ်န့ၣ် ဘၣ်လဲၤကံၣ်ဟံၣ်လီၤမၤပ့ၢ်ဘၣ်, ပှၤစဲးန့ၣ်အလဲၤဖးဖီ, တနံၤအဘျီခံမးတကးဘၣ်ဟဲကတုၤန့ၣ်, ပှၤစဲးဖိဝဲန့ၣ်ဒုးဘၣ်ဖိ, တၢ်ဘှံးသးဟံၣ်လီၤယၤန့ၣ် ပဝဲ, မ့ၢ်လဲၤတလးဝဲဃါပ့ၤဃါပၢၤဒၣ်ကစံၣ်ချ့မး, ကလဲၤတလး, လဲၤဘၣ်မး, တနံၤညါတၢ်မၤတအိၣ်နီတမံၤ ကဘၣ်ဆှၢဖိတၢ်ကၠိ, ခဲမးယဘၣ်တၢ်တၢ်ကိးတၢ်ခိၣ်တၢ်ကိးတၢ်ကိး, ကိးကးရ့နၤန့ၣ် ကိးနၤန့ၣ်နီတဘျီဘၣ်, တကိးနီတဘျီ အိၣ်ဘျီတကိးယၤန့ၣ် တၢ်ခုဒါ တဒ့ကးပၢ်တ, မတၤလဲၣ်, မတၤလဲၣ် ဝဲကးဒီး, ကီးသူလ့ၤ, ဘၣ်လံ, သူပီ, နကလဲၤဘီၣ်ကိးယၤ, ဟ့ၣ်ဒ့ယၤဝဲ, ခိၣ်သၣ်ခံကၢ်, ကွၢ်ညီလံဒံး, ဖီဝဲ, ထီၣ်ညၣ်ယဲ, တဲနၤ အတဖျၢၣ်န့ၣ် အဖိခွါ နီၢ်နီၢ်တတ့တ့ဒီးအဖံးတဲ, နီၢ်နီၢ်တတ့တ့အဖံးတဲ, လၢပျံၤဝါပိၢ်စိလံ, မ့ၢ်ဘၣ်, အရၣ်, ပှၤတဲ, မၤကၢ်, မၤကၢ်, လဲၤဝဲန့ၣ်, လဲၤဝဲန့ၣ် ကကၢ်လီၤ, သီပၢ်ဒၣ်လဲၤဘူးဝဲ, အမဲလီၤမး, အတၢ်ခါန့ၣ်တအိၣ်လၢၤဘၣ်ထံၣ်ယၤ ဒၢလီၤ, ယဟးဂီၤလံ, ယတဲနၤဟးဂီၤလၢာ်လံ, ယဟဲတၢ် နသူတၢ်ခါန့ၣ်, နသူတၢ်ခါန့ၣ် ဘၣ်စၢၤလီၤနီၤ, ယက့ၤဒီးယခီလီၤ, တၢ်ဘှံးယတၢ်ဆၢက့ၤ, ဒီး ထီထီၣ်ပၠးဝဲဒီး ဝၣ်ခံဘိကပၤန့ၣ် တၢ်ထံနုာ်န့ၣ်ဧါ, ထီထီၣ်ဝၣ်ခံဘိဒီး ဖိခွါတဂၤဒီး အဟဲဒီး တၢ်တမံၤတၢ်တဃာ်ဒီး ဆဲးလီၤဝဲဖဲ အချံခိၣ်န့ၣ်ဒီး ဘၣ်ဒီး တ့ၢ်ဒယါန့ၣ် ထံနုာ်လီၤဝဲ နစုတခီဒုး သးမးသး သးမးသး, နပၢ်ပၠးဒီးနလံၤ, ပၢ်ပၠးဒီးလံၤ သးမးသး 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 ယစုအီၤဒီးဆါလီၤဒီး, ကသံဒါအမိၢ်, ကသံဒါအမိၢ်အၢ, ယသးအံၤလံဝဲထံၣ် လီၤ, တီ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  တီတီ အဝဲ, မ့ၢ်မၤ မၤဂ့ၤနီၤ, အဃိန့ၣ်, ယမဲာ်ကါ, တၢ်ဝဲထီၣ်ပျံၤလီၤ, တၢ်ထံၣ်ထီၣ်ပျံၤလီၤ တၢ်ကဟံးန့ၣ်, ယကမၤ နၤ, မၤန့ၢ်အပှၤထီၣ်က့န့ၣ်, တၢ်မၤန့ၢ်အပှၤထီၣ်က့ မၤ ပှၤဖံပှၤဖံဘၣ်န့ၣ် အတၢ်န့ၣ် အတၢ်တခါန့ၣ် တအိၣ်ဒီး တဝဲတန့ၢ်ဒီး, ပူၤလီၤဒ်, အဆီခါလီၤဝဲထီၣ်, တၢ်ဝဲဒီးယူၤဒီးထံၣ်န့ၣ် ဘၣ်ကွၢ်ဒ်အလီၤဒီး, လီၤထံလီၤခွါလံဝဲသးလီၤကီ, ယက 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 အတဲ ယတဲန့ၣ် နီၢ်ချံန့ၣ် ကကတၢ် ယဘၣ်ယိၣ်, နီၢ်ယတဲဒီးလၢအဝဲမၤနီၢ်ချံဘၣ်မး, သ့ၣ်ဒ့ဝဲဒ့မ့ၢ်လီၤတဲာ်န့ၣ် ကအိၣ် လီၤတဲာ်န့ၣ် တၢ်ဒိၣ်ဒီးမံၤ, ယူၤဝဲ, ယူၤကဲကဲလီၤ အဝဲ, မၤထံကသးညါပှၤသ့ၣ်ညါ, ယတဲတၢ်လီၤ, ယကွၢ်နမဲာ်တၢ်န့ၣ်, ယတဲ တကြၢးလၢဘၣ်ဒုးနီၣ်ဘၣ်မး, အဝဲမ့ၢ်ဟဲနီၣ်ချံန့ၣ် အဝဲဟဲနီၣ်တဂၤသ့လီၤ, အဝဲမ့ၢ်ယူၤနာ်က့န့ၣ် အဝဲန့ၣ်ပိာ်ထံသ့ ဟဲလၢအဖိအလံၤဃီဒီးချံဂီၢ်တဂ့ၤဘၣ်. အကွၢ်ထံသ့န့ၣ်ယတဲဘၣ်. အစုအဘျီန့ၣ် အဟဲဘၣ်န့ၣ် ဟဲဘၣ်န့ၣ် တၢ်ယဲၢ်ဒီးတဲန့ၣ် အဝဲသ့ၣ်ဒ်မ့ၢ်တဲဘိဒီးန့ၣ် အဝဲမ့ၢ်ဖုးဒီး အဝဲမ့ၢ်ညိလီၤဘၣ်ဖဲထံကျါန့ၣ် လၢထံပာ်ကၤကတီၢ်ဝဲန့ၣ်လီၤ. အဃိန့ၣ် အဝဲဟးန့ၣ် အဖိဟးပိာ်ခံတဂၤတဂၤန့ၣ်ဧါ. တၢ်ဘူၣ်က့န့ၣ် တစံးအခါကီး တၢ်ဘူၣ်က့လဲၤနီၢ်ချံဒ်အခီၣ်အံၤဒီး ကဘျါအံၤလီၤထါဘၣ်. ဝ့ၢ် တၢ်ဝဲကတဲယၤမနုၤဒီးနၤဘၣ်ယဘျဲး, တၢ်ဝဲကဘၣ်လံ, ယနီၢ်ဘီလိဘျဲၣ်ယဘျဲးလံ. မၤလၢဆ့လီၤဖျဲၣ်လီၤ. ယကဟဲနီၤလီၤ. ဟးဖိမုၣ်တကွၢ်လၢတလိၣ်ဟဲဘၣ်. ဟးက့ၤလီၤ လၢဖိဒီးမနုၤဒီးနၤ မၤလၢဂ့ၤ, မၤလၢဂီၤလၢဂီၤလၢဂ့ၤ. ပှၤမ့ၢ်စဲးယၤယဘျဲးတပှၢ်, တၢ်ဘျဲးတပှၢ်ထီဒဲတဂၤ, ကမၤသ့လၢ်, တၢ်ဘျုးဆ့ၣ်နီၤ, တၢ်ဘျုး, တၢ်ဘျုး, အအံၤနတဲန့ၢ်ယၤထံၣ်ယၤမး, ယဖိလီၤတဲာ်လၢာ်လံဒၣ်, တဲမ့ၢ်ကထံၣ်ယစဲးပှၢ်လီၤ, နစဲးယၤ, ဖိလီၤတဲာ်လံဒီပုၢ်ဝဲၢ်မိၢ်ပၢ်ဒ့ဧၢ, ပြၢသါ, လဲၤဘ့ဒံ ယဖိလီၤတဲာ်လၢာ် ကၠီဝဲတဲာ်ဒံး ဟဲက့ၤမံနီၤဒီးလၢဒီး, မၤလီၤတဲာ်အံၤဖိ, ထီဒၢတဂၤအံၤ မၤလီၤတဲာ်ဖိ, လၢဘ့ဒံကလၢ, ဘ့ဒံကလၢ, ဘ့ဒံကလၢ, ဘ့ဘ့ဘ့, အဝဲဘျၢၣ်ယၤဃီဒီး တမ့ၢ်ဘ့ၣ်ဝဲဒီးပှၤ, ကၠီမံနၤလဲၤကူတ့ၢ်ယဲပှၤ, အဘ့ၣ်ဘၣ်ဒီးယကွၢ်ထၢၣ်ဒီးဂီၤလံၤသ့ၣ်မနုၤဒၣ်လီၤ, ယကွၢ်ထၢၣ် ယကွၢ်ထၢၣ်ဂီၤလံၤလၢလၢန့ၣ် ယခးထိၣ်ဝဲ, ယဂီၤလံၤလၢလၢ မၤလၢ, ယတမၤဘၣ် ယမ့ၢ်တစိးလီၤဟ့ၣ်နၤဘၣ်ဟီဒီး, ပှၤကိးနၤပၢ်ကံ, ပှၤတဲပၢ်ကံ, ပၢ်ကံ, နသံလံပၢ်ကံ, ပၢ်ကံ, ဝဲ, နဖိအါဂ့ၤ ဖိအါဒ်လဲၣ်, ဝဲလၢကဖးလီၤ, အကီၢ်တဖုန့ၣ်ဒီး, ဘှံး တၢ်ဘှံးဝဲလူၤယဲ, ပှၤယံၤ, ပှၤယဲနဝၤပ့ၤပှဲၤထီၣ်ဂံၢ်ထီၣ်ဂီၤလၢကၠီခံဒုခံပှၤဝၤ, အဟါမဟါန့ၣ်, အီၣ်ဒီးပာ်တၢ်ဖျၢၣ်ဒ်လဲၣ်ဒ်ထီၣ်ဒ်နၤ, နမ့ၢ်လဲၤနလဲၤဒၣ်နဲန့ၣ်, မဟါနွံဒီး ယအိၣ်ထီၣ်ဒီနွံ, ဒီနွံယလဲၣ်, လဲၤကွၢ်ကၠိနၤ, ယလဲၤကွၢ်ကၠိနၤ ယထံၣ်ချီဘၣ်, အဖိတဂၤ, မၤပ့ၢ်ဘၣ်, ပကအီၣ်, အကဲမးလဲၤတုၤဟံၣ်န့ၣ်, အီၣ်လီၤ, ကိးဘျါရၣ်က့ၤအီၣ်န့ၣ်ဧါ, အီၣ်ဒုးအီၣ်လံန့ၣ် ကိးယဲဒ်လီၤခီန့ၣ်, တကိးဘျါရၣ်လီၤ မ့ၢ်တဘျါကအီၣ်လၢဘျုးလၢညါထီၣ်ညါတကပၤန့ၣ်, အဝဲ, ပှၤလၢပူၤလီၤမ့ၢ်, ဟါ, သံလံ, သံ, မၤလံ, ခးမီၤ ပၢ်, ပံ, ပံ, အလံ, စိလ့အူစူၤဒၣ်လဲၣ်, လၢနၤနသံ, ဘၣ်မၤခံကိညါဒၣ်အိၣ်ဒၣ်, လၢယက့ၤမးတကမၤ, မၤဟ့ၣ်နၤခဲလီၤ, ပၢ်ဧၢ, ပှ့ၤမၤန့ၢ်ဘၣ်ဖုယီၢ်ချံဖျၢၣ်, ယသးစိလၢာ်လံ. တဂီၤညါဟုသးလၢာ်ဘၣ်လဲၤဟံးတတဲန့ၣ် တထံၣ်ဒီး, ဟုသးလၢာ်ယဟးကသီက့ၤလီၤန့ၣ်, ဘၣ်မၤသရၣ်မ့ၢ်တူကျဲၤန့ၣ်, တလိၣ်ယကျဲၤဖုယီၢ်ကံအါန့ၣ်, တလါညါအံၤ, တလါညါလၢာ်န့ၣ်, ယမ့ၢ်စူၤန့ၢ်အချံန့ၣ်တဘ့ၣ်, ဖုယီၢ်န့ၣ်က့ၤန့ၣ်, တလါညါအံၤ ဒီးလါထီၣ်တုၤဖဲ 15 သီသူရ့ၣ်က့ၤန့ၣ်, ဝဲန့ၣ်ချံ, ယတဲနၤယဲန့ၣ်, ယကဘၣ်စူၤပာ်, နကမၣ်ထီၣ်လၢ, ကမၣ်ထီၣ်ထီၣ်ထီၣ်လၢဝဲ, ဘၣ်ဃးဒီးကမၣ်ဘၣ်ပှ့ၤချံန့ၣ်, တီ ၣ် တကယၤဒီး ထံထီဒဲဘိဂ့ၤလီၤ, ထံထီဒဲဘိန့ၣ်ဂ့ၤမးမးလီၤ, တဒါစ့, ဆဲးမးဆဲး, ဒီးပှၢ်တၢၢ်လီၤ, ဒီးပၢ်လၢ YouTube န့ၣ်တန့ၢ်ပူၤလီၤ, မၤဒ်, တၢ်ဃးန့ၢ်တန့ၢ်တၢ်န့ၢ်, မ့ၢ်တၢ်သိၣ်တၢ်သီအါမးနီၤ, ဂဲၤမးတန့ၢ်ဘၣ်, ကလဲၤကိးမ့ၢ်လဲၤကိးလၢ, မီၢ်ကျီ, မီၢ်ကျီယၤ, လၢကျီတၢ်ဆိနၤ ဟဲက့ၤဆဲးကွၢ်သးယကွၢ်, ယပာ်လီၤလၢ ယပာ်လီၤ Facebook ဒ် phone လၢအီၣ်တန့ၢ်, Facebook အီၣ်တၢ်တန့ၢ်ဘၣ်, Facebook ဘၣ် phone ဒီဖျၢၣ်ယအီၣ်တန့ၢ်ဘၣ်, ဝဲသိၣ်ယဖးနၤ, အိၣ်ကူဘိ, ဘၣ်ဘံအခိၣ်ဘၣ် အဝဲစဲးန့ၣ် အီၣ် ယသ့ၣ်ညါ, အီၣ်ပျံၤဘၣ် အတအီၣ်ပျံၤဘၣ် နဂီၤလီၤပျဲးလီၤယါဝဲ နပံၤပာ်ယဲ, အဝဲ, ကဲဘၢ, မၤဝဲအလီၢ်န့ၣ်မး, တကဲဘၢ, ပာ်ယါ, ကွၢ်ဝဲနိလီၤစဲးကနၣ်တဝဲ, အဝဲ, ဟ့ၣ်ယၤထးကျဲဖျၢၣ်ဖိဝဲ, အရၣ်, ဟ့ၣ်ယၤထးကျဲဖျၢၣ်ဖိဝဲ, လၢအဝဲအလီၢ်လံၤ, အဖျၢၣ်လီၤ, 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 အဖျၢၣ်လီၤဘၣ်မၤပလဲ, ယသ့ၣ်ညါ, ယတၢ်, နဂ့ၤလၢထးကျဲန့ၣ် အဖျၢၣ်လီၤ, ဒီးနကတဲစတ့စဲးန့ၣ်မး, ယတဲတသ့ဘၣ်, ကပာ်ဆိန့ၣ်, ပာ်, နိထီၣ်စဲးဒ်, ကလိၣ်ယခိၣ်, ယခိၣ်သ့ၣ်ဖးလၢာ်, အိၣ်တနၤယၤ အဝဲလဲၤတနၤန့ၣ်မး, လဲၤဟးယူၤဝဲမုၢ်နီၢ်လီၤ ခးဝဲတၢ်ဖိတဒုဒုကဲးတဖျၢၣ်လဲၤလီၤတဲာ်ဖဲလဲၣ် သ့ၣ်ညါဘၣ် မ့မ့ၢ်ဘၣ်ဒီး တၢ်သရၣ်အီၣ်ဘၣ်လံတဲဝဲ, အလီၤကီဝဲဖးညါခးဘိဘိလီၤ, သရၣ်ပှဲၤကတဲယသးခု, အဟဲလၢအဝဲဘၣ်ဒိဝံၤန့ၣ် အဟဲန့ၣ်, ယတဲပျး, ယကတိၤယွၤတၢ်, ဒီးယလဲၤလၢသရၣ်ဖိတယၤ ထီခီဒုးတကးဘၣ်နီတဂၤဘၣ်, ထီခီဒုးတကးနၤတဂၤဘၣ်, အဃိန့ၣ်ဆူညါ, ကဲဝဲန့ၣ်လဲၤဟးအိၣ်တကိးအံၤ, ယသ့ၣ်ညါအတၢ်ဂ့ၢ်ကီန့ၣ်, အလီၤဆီလိာ်နီတမံၤဘၣ်, အတၢ်ဂ့ၢ်ကီန့ၣ်အိၣ်ဒၣ်လၢ, အဟံၣ်ဖိဃီဖိ, အဟံၣ်ဖိဃီဖိစံးတမ့ၢ်ဒီး အမါတအီၣ်ဘၣ်မး, အဝဲကဲပှၤဒိၣ်ဖိဒီး, အဃိန့ၣ် တၢ်ဂ့ၢ်ဝဲန့ၣ် ပှ့ၤဒဲသရၣ်ဖိန့ၣ် အကျၢၤလီၤလၢသူၣ်သး, ဘၣ်ဆၣ်န့ၣ် တၢ်လၢအခိၣ်နူာ်ဆၣ်န့ၣ်အိၣ်လီၤ, လၢဝဲပခိၣ်နူာ်န့ၣ်သိးဒီးန့ၣ်, ယဲယကတဲအီၤလၢတၢ်နီတမံၤဘၣ်, ယကဒုးသ့ၣ်ညါအီၤရှဲန့ၣ်,